မ့ၢ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤညါအံၤ ယကတဲဖျါသုဘၣ်ဃးတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တခါ တၢ်ဆၢထီၣ်အီၤလၢ KIC တၢ်ကစီၣ်နီၤ. ဒီးတၢ်ဂ့ၢ်ခိၣ်တီလၢကွဲးဒၣ်န့ၣ် မ့ၢ်ဝဲဒၣ်နီၤ, ကမၤသကိးတၢ်ဒီထံဂၤကီၢ်ဂၤလၢ တၢ်ကဒုးလီၤပှီၢ်တၢ်မၤ ကမၣ်ဝဲဒၣ်ကွီၢ်မ့ၢ်တၢ်ဖံးတၢ်မၤတဖၣ်အဂ့ၢ် BGF ပာ်ဖျါဝဲဒၣ်မ့ၢ်နီၤ. ဒီးပထံၣ်ဝဲဒၣ်လၢ BGF ထုးထီၣ်ဝဲဒၣ်ပာ်ဖျါဝဲဒၣ်လံာ်လၢပယီၤကျိာ်ဒီးပထံၣ်ဝဲဒၣ်လၢ ခဲအံၤနီၤ လၢ KIC တကပၤ ကွဲးထုးထီၣ်ပာ်ဖျါက့ၤဝဲဒၣ်လၢတနံၤညါန့ၣ်လီၤ. BGF ဒုးကွဲးဝဲဒၣ်လံာ်တဘ့ၣ်န့ၣ် ဖဲလါထီၣ် 6 သီမ့ၢ်နီၤ. ဒီးကဲသးဒီးပှၤအါဂၤကသ့ၣ်ညါထွဲဝဲဒၣ်န့ၣ်လီၤ. ဒီးပှၤကျိာ်ထံတၢ်ဒုးမ့ၢ်ဝဲဒၣ် KIC နီၤ. တၢ်ဂ့ၢ်မိၢ်ပှၢ်လၢအဝဲဒၣ် KIC ကွဲးန့ၣ်မ့ၢ်ဝဲဒၣ်နီၤ, ကညီကီၢ်စဲၣ်ထံဆၢကီၢ်ဆၢဟီၣ်ကဝီၤ တၢ်လဲၤထီၣ်လဲၤထီအဂီၢ် ထံဂုၤကီၢ်ဂၤ တၢ်ဘျၢလီၤကျိၣ်ဘျၢလီၤစ့တၢ်ဖံးတၢ်မၤတၢ်တိာ်ကျဲၤ ဖဲကီၢ်ဆၢဟီၣ်ကဝီၤ လၢကီၢ်စၢဖှိၣ် တၢ်ဘျၢလီၤကျိၣ်စ့ ခီမၣ်စံဟ့ၣ်ဝဲတၢ်ပျၢဒ်အမ့ၢ် ထံလီၢ်ဟီၣ်တဲာ်ဒီး တၢ်ဟးကသုၣ်ကသီအလီၢ်သ့ၣ်တဖၣ်န့ၣ် BGF တပၣ်ဃုာ်လၢပှၤဘျၢလီၤကျိၣ်ဘျၢလီၤစ့ န့ၢ်ဘၣ်တၢ်ဘၣ်ဘျုးသ့ၣ်တဖၣ်အကျါဘၣ်, ဒီးမ့မ့ၢ်တခီ BGF ဒိးလဲလီၤဝဲထဲဟီၣ်ခိၣ်လီၤအဂ့ၢ် ကညီကီၢ်စဲၣ် သုးခိၣ်ကီၢ်ဆၢ BGF ထုးထီၣ်ပာ်ဖျါဝဲဒၣ် ဖဲတနံၤအံၤ လါဖ့ၤဘြူၤအါရံၤ 6 သီနံၤအံၤန့ၣ်လီၤ. ဒ် BGF လံာ်ပာ်ဖျါအသိးန့ၣ် ထံလီၢ်တၢ်တိာ်ကျဲၤလၢ BGF ဒိးလဲလီၤဝဲဆူပှၤဘျၢလီၤကျိၣ်ဘျၢလီၤစ့အအိၣ်သ့ၣ်တဖၣ်န့ၣ် အဝဲသ့ၣ်ဒိးလဲက့ၤဝဲဆူ တၢ်မၤကစၢ်လၢအဂၤတစီဒီး တၢ်မၤကစၢ်သ့ၣ်တဖၣ်အကျါတနီၤန့ၣ် မၤဝဲဒၣ် တၢ်လံၣ်တၢ်လီ တၢ်မၤကၤပှၤကူပှၤကညီအဃိ သုးခိၣ်ကီၢ်ဆၢ ကညီကီၢ်စဲၣ် ကဖီၣ်လိာ်စုမၤသကိးတၢ်ဒီး ထံကီၢ်ပဒိၣ် ထံဂုၤကီၢ်ဂၤတၢ်ကရၢကရိသ့ၣ်တဖၣ်လၢ တၢ်ကဒုးလီၤမၢ်ကွံာ် တၢ်သ့ၣ်တဖၣ်အံၤအဂီၢ် အဂ့ၢ်ပာ်ဖျါဝဲဒၣ်လၢ BGF အလံာ်ပာ်ဖျါအပူၤန့ၣ်လီၤ. လၢန့ၣ်အမဲာ်ညါ BGF အံၤ လ့ၤတက့ၤတတူၢ်လိာ်ဝဲ တၢ်မၤကၤပှၤကညီ, တၢ်မၤကဘျံးမၤကဘျၣ်, တၢ်မၤစှၤပယွဲ, တၢ်ဒိးမၢဖိသၣ် တၢ်လံၣ်တၢ်လီဒီး တၢ်မူၤတၢ်ဘှီးသ့ၣ်တဖၣ်အဃိ ဃုထံသမံသမိးဟံးထီၣ်ဝဲဒၣ်ဂ့ၢ်ဝီအိၣ်ဝဲအဖၢမုၢ်ဒီး ပှၤလၢမၤကဘျံးမၤကဘျၣ်တၢ်တဖၣ် ဟ့ၣ်လီၤက့ၤဝဲဆူပှၤလၢအဘၣ်ထွဲဘၣ်ဃးသ့ၣ်တဖၣ်အအိၣ် အိၣ်ဝဲအသိး တုၤဖဲ 2023 နံၣ်အတီၢ်ပူၤ BGF ပာ်ဖှိၣ်သးဒီး ထံကီၢ်ပဒိၣ်ထံဂုၤကီၢ်ဂၤတၢ်ကရၢကရိဝံၤ မၤစၢၤပှၤကညီလၢအဘၣ်တၢ်မၤကၤအီၤန့ၢ်ဝဲ 2000 ဘျဲၣ်အဖီခိၣ် ခါဆူညါစ့ၢ်ကီး ကဖီၣ်လိာ်စုဒီးထံကီၢ်ပဒိၣ် ဒီးထံဂုၤကီၢ်ဂၤတၢ်ကရၢကရိလၢ ကဒုးထီဒါဝဲဒၣ်တဖိးသဲစး တၢ်မၤကမၣ်ကွီၢ်မ့ၢ်သ့ၣ်တဖၣ်အံၤအဂ့ၢ် BGF အလံာ်ပာ်ဖျါအပူၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တကတီၢ်ဃီအဝဲသ့ၣ်မ့ၢ်တၢ်ကရၢကရိတဖုလၢ မၤတၢ်လၢကညီကီၢ်စဲၣ် တၢ်လဲၤထီၣ်လဲၤထီဒီး ထံဆၢကီၢ်ဆၢတၢ်လဲၤထီၣ်လဲၤထီအဂီၢ်အသိး လၢကဝီၤပူၤ ကျဲ ထံမ့ၣ်အူ တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့ မူကျိၤဝဲၤကွာ်ဒီး ထံဖိကီၢ်ဖိတၢ်ဘၣ်ဘျုးအဂီၢ်န့ၣ် အဝဲသ့ၣ်ရဲၣ်ကျဲၤန့ၢ်ဝဲအိၣ်ထီဘိန့ၣ်လီၤ. အဂ့ၢ် BGF လံာ်ပာ်ဖျါပူၤစံးဃာ်ဝဲဒၣ်န့ၣ်လီၤ. ဒ်န့ၣ်အသိး democracy တၢ်ဘၣ်ဘျုးကညီသုးမုၢ်ဒိၣ် DKBA စ့ၢ်ကီး လၢတၢ်ကဒုးထီဒါ တၢ်မၤကၤပှၤကူပှၤကညီဒီး တၢ်မၤစှၤမၤပယွဲအဂီၢ် ကဖီၣ်လိာ်စုဒီးထံဂုၤကီၢ်ဂၤအိၣ်ဝဲအသိး လၢထံဖိကီၢ်ဖိတၢ်ဖံးတၢ်မၤခွဲးယာ်အဂီၢ် တကပၤစ့ၢ်ကီး အဝဲသ့ၣ်ကမၤဖျါထီၣ်ဝဲ တၢ်မၤအမိၢ်လံၤမိၢ်ပှၢ်သ့ၣ်တဖၣ်အဂ့ၢ် ထုးထီၣ်ပာ်ဖျါဝဲဖဲအပူၤကွံာ် လါ February 5 သီအနံၤအိၣ်ဝဲစ့ၢ်ကီးန့ၣ်လီၤ. တၢ်ဂ့ၢ်သ့ၣ်တဖၣ်ဒ်န့ၣ် အိၣ်တ့ၢ်ကဒါလၢကမျၢၢ်ထံဖိကီၢ်ဖိသ့ၣ်တဖၣ် ကဃိထံသ့ၣ်ညါ ဒီးကပဲာ်ထံဒီးဖးဒၣ်လၢကစၢ်လီၤမ့ၢ်နီၤ. ဘၣ်လၢတၢ်ဂ့ၢ်သ့ၣ်တဖၣ်အံၤ တၢ်ဂ့ၢ်သ့ၣ်တဖၣ်အံၤမ့ၢ်တၢ်ဂ့ၢ်လၢ အဃုထီၣ်သါလီၤဝဲဒၣ်လၢဟီၣ်ခိၣ်ဒီတဖျၢၣ်ဒီး ဟီၣ်ခိၣ်ဒီတဖျၢၣ် ထုးထီၣ်ပာ်ဖျါဝဲစ့ၢ်ကီးဒီး ကမျၢၢ်ထံဖိကီၢ်ဖိသ့ၣ်တဖၣ် ဖးဘၣ်ဝဲဒီးကသ့ၣ်ညါဝဲလီၤမ့ၢ်နီၤ. ဘၣ်ဃးလၢမၠၣ်အူဒံ အဝဲဒၣ်တၢ်ဖံးအီၣ်မၤအီၣ်သ့ၣ်တဖၣ်မ့ၢ်နီၤ. ဘၣ်လၢတၢ်ဆှၢမ့ၣ်အူမ့ၢ်ဂ့ၤနီၤ ယိၤပဒိၣ်သ့ၣ်တဖၣ်ပံးဝဲဒၣ်မ့ၣ်အူမ့ၢ်ဂ့ၤ သနာ်က့န့ၣ် ပမ့ၢ်ကွၢ်ဒၣ်လၢ BGF ဟီၣ်ကဝီၤပူၤစ့ၢ်ကီးနီၤ မ့ၣ်အူသ့ၣ်တဖၣ် ကပီၤဝဲကျုၤကျုၤ ဒ်အလီၢ်လီၢ်အသိးလီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါဖီခိၣ်အီၤဒ်န့ၣ် ကဲသးဒီးယဖးဒီး သုကစၢ်ဒၣ်ဝဲကပဲာ်ထံနီၤဖး ဘၣ်ဃးလၢ အဝဲဒၣ် BGF နီၤ ဖီဝဲဒၣ် တတူၢ်လိာ်ဝဲဒၣ် ဘၣ်ဃးလၢတၢ်လံၣ်တၢ်လီသ့ၣ်တဖၣ်မ့ၢ်နီၤ ဒီးကမၤသကိးလၢ ထံကီၢ်ပဒိၣ်မ့ၢ်ဂ့ၤနီၤ တၢ်ကရၢကရိလၢ အဝဲတၢ်ချၢသ့ၣ်တဖၣ်မ့ၢ်ဂ့ၤမ့ၢ်နီၤ ပထုးထီၣ်ပာ်ဖျါဝဲဒၣ်လံာ်လၢကမၤသကိးတၢ်နီၤ လၢကဖီၣ်ဝဲဒၣ်ပှၤလၢ အမၤကမၣ်တၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်အီၤဒ်န့ၣ် တဲလိာ်သးလၢ အမ့ၢ်ပှၤသ့ၣ်တဖၣ်လၢ အငါလီၤဟီၣ်ခိၣ်လီၤ. လၢတၢ်မံၤတၢ်မၤလၢ တၢ်ဆါအီၣ်ပှၤကူပှၤကညီ တၢ်မၤတၢ်ပယွဲနီၤ တၢ်မၤနၢၤမၤဃၣ်ဝဲဒၣ် ဖိသးစၢ်သ့ၣ်တဖၣ်မ့ၢ်ဂ့ၤ ဖိသၣ်လၢနံၣ်တပှဲၤဘၣ်မ့ၢ်ဂ့ၤမ့ၢ်နီၤ တဲဝဲလၢတၢ်မၤဝဲဘၣ် သနာ်က့အီၤဒ်န့ၣ် ပကကွၢ်ပၠးဝဲနီၤ ခါဆူညါ တၢ်သ့ၣ်တဖၣ်အံၤန့ၣ် တၢ်အိၣ်သးကမၤသးဒ်လဲၣ်အဂ့ၢ်န့ၣ် အဝဲဒၣ်ဒိးသန့ၤအသးလၢကမျၢၢ်ထံဖိကီၢ်ဖိနီၤ ကကျဲးစၢးမၤ ဒီးကပဲာ်ထံနီၤဖးဝဲတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. တနံၤအံၤဒုးတၢ်ကစီၣ်ဒုးမ့ၢ်ဒၣ်ပှဲၤလီၤ.